ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ ပဟးလိာ်ကွဲနၤဧၢ, ဟးလိာ်ကွဲ, ပကလဲၤဟးလိာ်ကွဲလၢပျီလၢပလဲၤဟးညီနုၢ်ဝဲမး, ထိၣ်ဒ့ၣ်ပျီ ထိၣ်ဒ့ၣ်ပျီ, ဒ်ဖိကိးဝဲထိၣ်ဒ့ၣ်ကျိး ထိၣ်ဒ့ၣ်ကျိး, ဘၣ်ကိးဝဲထိၣ်ဒ့ၣ်ကျိး နၢ်ပၢၢ်လၢအီၣ်မ့ၤကဝံၣ်ယါ, လဲၤဟးလိာ်ကွဲ day driver မး, လဲၤဟးလိာ်ကွဲ day driver နၤ, ဝဲဒၣ် လဲၤတုၤဘၣ်ဖျၢၣ်သီလံမ့ၢ်ဧါ နတၢ်မၤလီၢ်န့ၣ်, တဖျၢၣ်သီလံ ထဲပှၤကးပၢပသ့လီၤလံ ကလဲၤကွၢ်စူၣ်ကွၢ်ခိၣ်လံ တၢ်မၤလီၢ်ဘျး, လဲၤလံသ့ၣ်ညါန့ၣ် ခိးကွၢ်နီၤ ဒီပုၢ်ဝဲၢ်သ့ၣ် မ့မ့ၢ်တုၤလၢပျီဘ့ၣ်န့ၣ် ပကပျးသုနီၤ, လၢပလဲၤဟးညီနုၢ်ဝဲန့ၣ်မး, ထိၣ်ဒ့ၣ်ပျီန့ၣ် မုာ်လီၤပျီန့ၣ်, ပျီတဘ့ၣ်န့ၣ် ခီမ့ၢ်လၢပဟဲတုၤန့ၣ် ပလဲၤဟးမးမးလီၤ, ပတၢ်ဖံးတၢ်မၤမ့ၢ်တအိၣ်ဘၣ် ပမ့ၢ်လီၤပျဲၢ်လီၤဟိန့ၣ် ပလဲၤဟးဝဲပျီတဘ့ၣ်န့ၣ်လီၤ, ပျီတဘ့ၣ်န့ၣ် အါတက့ၢ် ယနၢ်ပှၤနီၤနီၤကိးလၢသးယီၤစ့ပျီမး, သးယီၤစ့ပျီ, အိၣ်ဒီးသ့ၣ်ဖးဒိၣ်ထူၣ်, သ့ၣ်ထူၣ်န့ၣ် အဝဲသ့ၣ်ကိးလၢသ့ၣ်တၢ်အဲၣ်ကိးဝဲဒၣ်, မ့ၢ်ဧါ, လဲၤထံၣ်န့ၢ်ဖိသၣ်ခွါဖဲန့ၣ်လီၤ, လဲၤထံၣ်န့ၢ်ဖိသၣ်ခွါဖဲန့ၣ်လီၤ, သ့ၣ်တၢ်အဲၣ် ပှၤကိးလၢသ့ၣ်တၢ်အဲၣ်တနီၤသးယီၤ, ယလဲၤပာ်တၢ်အဲၣ်ဒီး ယလဲၤထံၣ်တဲသးဖဲထိၣ် သ့ၣ်ဖးဒိၣ်ခီၣ်ထံး, ယန့ၢ်ကလီၤဝါနၤဘၣ်လီၤ, တဲဒၣ်တဲကြီ, နတဲအနီၢ်ကီၢ်လၢ်, နီၢ်ကီၢ်, တၢ်အဲၣ်တီမး, တၢ်အဲၣ်တီ တၢ်အဲၣ်တီအိၣ်လံ ကဲဒၣ်တၢ်လိၣ်အံၤကွၢ်ဂ့ၤကျဲခါ ကွၢ်ကွၢ်စါအိၣ်ဝဲဝးဖျီၣ်လီၤ, ကျဲခါ ပှၤမ့ၢ်ဖျီသး ပှၤဟးလၢကျဲခၢၣ်သးဘျီဒုလၢခိၣ်ဃၢၤ ဖျါဝါကဆှီဒီဝဲယၤဂ့ၤဒၣ်ဒီး ကွၢ်လီၤအဲၣ်လီၤကွံဘၣ်ယၤ ဝဲနီၢ်ကါတချံ ဒိးနၤတၢ်ဂီၤလဲၣ်, အိၣ်မးဝါပျီၢ်ကျါ, လီၤအဲၣ်လီၤကွံဘၣ်ယၤတၢ်ဘၣ်, ကျဲ, ပှၤမ့ၢ်ဖျီသး ပှၤမ့ၢ်ဟးလီၤ နဂၤနပြိဂ့ၤပှၢ်, ဂ့ၤညါနီၤ, ဖးဂ့ၤညါစနိလီၤဧါ, လံၣ်ဒု လံၣ်ဒု, လၢသံခီတ့ၢ်နီၤ, ကံၣ်လံ ကံၣ်လံ, ဂ့ၤညါ နကွၢ်ကျဲဘိဒီပုၢ်ဝဲၢ် လဲၤတဘူၣ်လၢၤဘၣ်တၢ်ဝဲ, လဲၤဘူၣ်လၢၤဘၣ် ကျဲဘိ လဲၤဘူၣ်ဘၣ် လဲၤဘူၣ်ဘၣ်, လဲၤဘူၣ်နီၢ်ကဲးဘၣ်, လဲၤနၤဧၢ သရၣ်ဖဲ သရၣ်ဖဲ, သရၣ်ဖဲဒိတၢ်ဂီၤလၢစနိကျါ နမၤနးဒုးယၤလီၤနၤ, အဝဲ, ပှၤ, ကဟဲ, အအံၤလၢအံၤ, ဒီပုၢ်ဝဲၢ်သ့ၣ်ဧၢ ယပျးသုစနိ စနိဝဲ, အိၣ်ဒီးကစၢၢ်တဖျၢၣ်အံၤ, စနိဘၣ်လၢဝဲန့ၣ်လီၤ, ဒီးတဘ့ၣ်နၤကွၢ်, အမဲရကၤစနိအံၤပၢ်, မိၢ်နီၢ်ကဲးဘၣ် ထံကံၢ်မး ကွဲမုာ်နၤလၢယထံယကီၢ်, ဟးလိာ်ကွဲလၢစနိကျါ,